လဲၤဖျဲးခဲ, ယကလဲၤရံးကါဖဲ, ဖျဲး ကါဖဲ ကါဖး ယကကွၢ်ကွၢ်ကွၢ်, လီၤ, အံၤန့ၣ်, နသးလဲၤရံးလီၤဘျဲးက့ၤအီၤန့ၣ်, ဒီးပှၤတီၢ်ဝဲဒီးအဘ့ၣ်အတၢ်ကါ, ဒီးကါဖဲဒ်ပာ်အီၤကီဒီးအဘ့ၣ်အဘၣ်ကလီၤ. ဒီးလၢဝ့ၢ်ကစၢၢ်နာ်က့အိၣ်လၢကၠီလီၤနီၤ, တဲနၤ, တၢ်အံၤတၢ်ကီကလီၤနီၤ, အစဲးယိၣ်အိၣ်က့ၤ, ဒီးပှၤကနံၤဘၣ်နၤ ယတၢ်စဲးယိၣ်ကညီလၢ ကွၢ်ပဒၣ်လၢ်လံ, နလီၤကစၢၢ်လံအီၤအံၤ, ဒီးနတပုၢ်လီၤကီဒီးဖံဖိဂၤန့ၣ်ဧါ, နီၢ်ကံဖိနလဲၤပာ်ဖျီၣ်, ပှၤမ့ၢ်တဒိၣ်တၢ်ဂီၤန့ၣ် အဒိးဘီနီၣ်ထီၣ် ပှၤမ့ၢ်ဒိၣ်တၢ်ဂီၤလီၤဝဲတဒိးလီၤ, အဆှါယဲၢ်နီၤ ဘၣ်ယဝဲလၢဖိသၣ်ခွါကွၢ်တဂ့ၤဘၣ်န့ၣ် မ့ၢ်လံမိၢ်ဒီးအဆှါမူနီၤ, အတဲကတၢ်ဖုသးခိၣ်သးခံ အမ့ၢ်ဟီဒ်ပိာ်လၢ ပှၤမ့ၢ်တဲကနၤနၤယဲၢ်နီၤ, ဖဲလဲၣ်ကကွၢ်ကွၢ် ပှၤတဲကခိၣ်ဖျဲၣ်မ့ၢ်အဝါကီလံဧါ, ဒီးတဝါဒံးကီမ့ၢ်နီၤ, ဟါ, ဒီးမၤန့ၢ်ဒီးဘီနီၣ်ထိၣ်ဝဲ, ဒီးတၢ်အံၤနမ့ၢ်ဟဲက့ၤထီၣ်ကပၤမၤကဲလဲၣ်အံၤ, အန့ၣ်အသးဟဲဝံၤဒီးအကုဖးဒိၣ်ကွၢ်န့ၣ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 ်, လီၤကၠီကၠီ ဒီးအခီပနံၣ်လၢပှၤဒၢးပူၤလီၤဒီး ဆွံသံလီၤမ့ၢ်ဘျီဒီး, အခီပနံၣ်နီၤ ကွၢ်နီၤ, အခီပနံၣ်လီၤလၢအံၤ, လဲၤဃီၤဝဲကွၢ်ကလၢ်ကွဲးန့ၣ်, အီစဲရံၤဘုအခီပနံၣ်နီၤ တမ့ၢ်ခီပနံၣ်ဘၣ်နီၤ တၢ်ဖျဲး, ဟါ တမ့ၢ်ခီပနံၣ်ဘၣ်နီၤ တၢ်ဖျဲး, နကွၢ်ပဟဲခီဘၣ်ဒီးထံကျိဖိတဘိ, ထံကျိဖိ, အသူၣ်န့ၣ်ဒီးဝး လီၤ. လဲၣ်ခီပနံၣ်, ဒီးမ့ၢ်နဲကီခီပနံၣ်, နခီပနံၣ်အလီၢ်တကးနၤနီၤ, နကွၢ်ယဲ, အခီပနံၣ်အိၣ်ဖဲလီၤနီၤအံၤ, ဒီးဘ့ၣ်လီၤတဃာ်ဟီဒီးနီၤ ခီပနံၣ်ဟါဒီး, ကပံမ့ၢ် ကပံ ကပံ, ပမၤဝဲဒ်လီၤ နတ့ၢ်လီၤကွၢ်ဖျၢၣ်, နမၤကကလဲၣ်န့ၣ် အ့ၣ်လီၤလဲၣ်ဟီ, ဆွၣ်ရံဝဲထံၣ်, ဒီးလီၤလံန့ၣ်, တၢ်ခံစၢ်ယဲ, န့ၣ် ပမၤ coffee စဲနီၤ, တၢ်ပာ်ယၤချံနီၤအံၤ, ချံလီၤဒီဒူၣ်လၢလၢပာ်အဘ့ၣ်, ချံလီၤလၢပာ်နီၤ ကွၢ်ကွၢ်, လီၤဖဲနီၤအံၤ, လီၤဒီးဘ့ၣ်, ဒီးနမၤဒ်လဲၣ်န့ၣ် အဘ့ၣ်ပိာ်ဖးလၢပာ်, လၢပာ်ဘ့ၣ်ဟဲလီၤမး, လၢပာ်ဘ့ၣ်ဟဲလီၤဟီ, ဒီဒူၣ်ဒံး ပကညါဝံၤကလုာ်, အချံလီၤလၢနီၤ, န့ၣ်မၤမလီၤန့ၣ် ဂဲၤလိာ်ကွဲလီၤယဲကနၤ, ဂဲၤလိာ်ကွဲဘၣ်, ယခီပနံၣ်န့ၣ်ကနၤထံၣ်န့ၣ်, တၢ်ခီပနံၣ်လီၤလူ အံၤ, တၢ်လီၤလူဧါ, ဒဲးဖျီၣ်နတဲမုၢ်ကွၢ်ကမၤ, နကွၢ်, ဝံၤမ့ၢ်မူနီၤ စဲးဒီး, ယတပာ်ဝံၤန့ၣ်လံ, သးအိၣ်က့ၤတကဲဒီး, တၢ်ဒ်ယဲယတမၤဘၣ်, ဘၣ်မၤ coffee company ဒ်ယတမၤဘၣ်, ယဒ်တဲလိၤလီၤအံၤ, တၢ်နါဘၣ်ယကစၢ်ရၣ်ဒီး ဟးတဲဟးဂီၤလိာ်သးတၢ်န့ၣ်တဂ့ၤနဟါ, မၤတဲလိၤဘၣ် ယတဲနၤလိၤလီၤ, နဝံၤယဲဒီနံၤဒီနံၤနမၤပ့ၤအံၤ, ယဃဲလီၤခိၣ်ဃဲလီၤလၢယဲအံၤ, တၢ်ဟံးဂၤဝဲန့ၣ်အချံအဒံးအီၤတအိၣ်ဝဲ ထီၣ်လၢဒံးဘိဘိလီၤ မ့ၢ်တၢ်ကဲဒ်, နမ့ၢ်မၤလၢအယဲၢ်, အမ့ၢ်မၤတၢ်စုဖီန့ၣ်, ဖျဲၣ်ဘၣ်မၤထီၣ်ထံဖျဲၣ်တီလဲၣ်နတဲ, ထီၣ်လီၤပဲာ်လိဖံဘျီဒီးတၢ်ထံၣ် အဝဲဟဲထီၣ်ကိးဆူဒဲးလီၤ ဘၣ်လီၤ ပှၤကစၢၢ်ခွါ company ဒ်မ့ၢ်နီၤ, ကၠိဝံၤညါခံဘျီဒီးအံၤလံ, လၢညါတဘျီ, ခဲဂၤတဘျီ, အဘ့ၣ်ဟဲနၢမူရၣ်ဒီး ဟံးထီၣ်အီၣ်ဝဲမး, မ့ၢ်ပဟးပိာ်က့ၤအီၤဆူလဲၣ် ပျဲၢ်ဘံၣ်ကၠိကွၢ်ကွၢ်ချံထံ, နမူစ့ၢ်ကီးလီၤ, ဘူးကၠီလံအံၤ လံအလံမိၢ်, မ့ၢ်န့ၣ် ကိးမံၤနံၤဖျဲၣ်အဖျဲၣ်တၢ်ဟီဒီးနီၤ, ဖျဲၣ်အံၤယကကွၢ်ကွၢ်ထံ, ဒီးနတၢ်ဖဲကိး, ဖးအါညါဒီးန့ၣ်မ့ၢ်ပှဲၤအံၤန့ၣ်အံၤ, ဝံၤမးဘၣ်တိၢ်ဘျဲးအီၤဘျီဒီး နအီဂ့ၤယါလီၤနၤ, ဟဲပှ့ၤ, ပာ်နီတမံၤဘၣ်နီၤ, ဒီဒူၣ်လီၤ, ဘျီနသးက့ၤလီၤန့ၣ်အံၤ,